တနံၤညါအံၤ ဒ်ပမၤန့ၢ်တၢ်ကစီၣ်အသိးအီၤဒ်န့ၣ် ပအဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲတၢ်ကစီၣ်ဖုၣ်ကိာ်ဖိလၢအမ့ၢ်ဝဲဒၣ် BGF 1014 ဘၣ်တၢ်တီခိၣ်ရိၣ်မဲအီၤလၢဘိးမီၤဆံၣ်နီၤ, ဘိးမီၤဆံၣ်ဒီးဘိးမီၤဆံၣ်န့ၣ် ဟူးဂဲၤဝဲဒၣ်ဖဲ အဝဲသ့ၣ်ဟူးဂဲၤဝဲဒၣ်ဖဲသုးက့ယဲၢ်ပူၤ သုးက့ယဲၢ်ဟူးဂဲၤဝဲဒၣ်လၢဘူၣ်သိၣ်ကီၢ်ဆၣ်ဒၢလၢကီၢ်ဆၣ်ပူၤဖဲန့ၣ်စ့ၢ်ကီး, ဒီးပသ့ၣ်ညါဘၣ်လၢအဝဲသ့ၣ် ဖဲမဟါတနံၤ မုၢ် 3 နံၤ 25 သီ ဟါခီမုၢ်နၤခီဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲသ့ၣ်လဲၤလီၤဝဲဒၣ်လၢဖးအါ, လဲၤလီၤဝဲလၢဖးအါဒီး လဲၤထီၣ် လဲၤလီၤဝဲလၢဖးအါဒီး ဖဲန့ၣ်န့ၣ် ပသ့ၣ်ညါလၢလဲၤထီၣ်မံဝဲလၢ hotel, လဲၤထီၣ်မံလၢ hotel ဒီးဖဲန့ၣ် ဖးအါလဲၤနုာ်လီၤဝဲ hotel ဒီးလၢဖးအါကဝီၤဒ့ခွံနီၤ, ဖဲပကတဲမးလၢကဝီၤဒ့ခွံယဲၢ်ကွဲကိဖဲန့ၣ်နီၤ, လဲၤထီၣ်မံဝဲဖဲန့ၣ်ဒီး လၢခံန့ၣ် ပသ့ၣ်ညါဘၣ်ဒၣ်ပှၤလဲၤခးသံနီၤ, ဘၣ်တၢ်လဲၤခးသံအီၤ ပှၤဖီၣ်တၢ်စုကဝဲၤဖိလၢ ဘၣ်တၢ်ခးသံ လဲၤခးသံဝဲဒၣ် BGF ဒီးပသ့ၣ်ညါလၢ BGF န့ၣ် သံဝဲဒၣ်သၢဂၤဒီးဆဲးကစၢ်ပၣ်ဃုာ်အဃိသတးဒီး သံဝဲဒၣ်ပှၤခဲလၢာ်န့ၣ်လွံၢ်ဂၤ, မ့မ့ၢ်ဘိးမီၤဆံၣ်အီၤန့ၣ် ပသ့ၣ်ညါဒၣ်ဘိးမီၤဆံၣ်န့ၣ် အဝဲပူၤဖျဲးကွံာ်ဝဲဒၣ်, ဒီးအဝဲခီဖျိလၢ အတမံတီၢ်ဖဲ အတအိၣ်ဖဲတၢ်လီၢ်ဖဲန့ၣ်ဘၣ်အဃိသတးန့ၣ် အဝဲန့ၣ်ပူၤဖျဲးကွံာ်ဝဲဖဲန့ၣ်တကတီၢ်ဃီန့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒီးတၢ်ကစီၣ်လၢပမၤန့ၢ်အီၤန့ၣ် ပှၤလီၢ်ကဝီၤဖိလၢတအဲၣ်ဒိးပာ်ဖျါမံၤလၢအဘူးတံၢ်ဖဲန့ၣ်တဂၤလၢ ဝဲသုးဖိသံၣ်ဖိအကျါဖဲန့ၣ် ပာ်ဖျါထီၣ်ပှၤဒုးသ့ၣ်ညါဘၣ်ပဝဲဒၣ်ဒ်န့ၣ်လီၤ. ပအဲၣ်ဒိးဒုးသ့ၣ်ညါဘၣ်ဒီပုၢ်ဝဲၢ်သ့ၣ်တဖၣ်ဒ်အံၤလီၤ. တၢ်ဘျုးလီၤ.